ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါခဲလၢာ်, တဟါညါအံၤဒုး တၢ်ကစီၣ်အမုာ်ကဒီးလံ. အဝဲတၢ်ကစီၣ်အမုာ်န့ၣ် ဟံးနီၣ်တၢတၢတခါန့ၣ် လၢ ခေတ်သစ် Media ပူၤ ကွဲးလၢဘၣ်ဃးဒီးသုးက့ခံ တၢ်ဒုးအကစီၣ် ကျၢၤသူၣ်ကျၢၤသးကလီၤ, ကျၢၤသူၣ်ကျၢၤသးကလီၤ ဘၣ်ဆၣ်သနာ်က့န့ၣ် တၢ်ဟီၣ်တၢ်ယၢၤဒုးအိၣ်အါကလီၤ အဝဲန့ၣ်တၢ်ဂ့ၢ်တၢတခါ, ဒီးတၢ်ခံခါတခါန့ၣ် အဝဲ ဘၣ်ဃးလၢသုးက့ယဲၢ်အတၢ်ကစီၣ်, သုးက့ယဲၢ်အတၢ်ကစီၣ်ဖိ တစဲးဖိ ခေတ်သစ် Media ကွဲးလီၤဝဲလၢပယီၤကျိာ်လံ. နာ်က့န့ၣ် အဝဲဟံးဝဲဒၣ်အစီလၢမုၢ်တြီၤ News အပူၤမ့ၢ်နီၤ, ယလဲၤဟံးကဒါက့ၤလၢအဝဲ ခေတ်သစ် Media ပူၤ, သၢခါတခါန့ၣ် အဝဲ AA ဖးနံၤထီၣ်ကဒီးအသးလံ, AA န့ၣ် ပလီၤပျုၢ်ထီၣ်ကဒီးအသးလံ, ဒၣ်တၢ်မၤနၢၤအိၣ်စ့ၢ်ကီး, ဒီးလၢအလီၢ်ခံတခါန့ၣ် အဝဲယဟံးန့ၢ်လၢ DVB အပူၤမ့ၢ်နီၤ, DVB အပူၤ တၢ်ကစီၣ်သ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်သ့ၣ်တဖၣ်န့ၣ် ဟီဒီးယထံၣ်လၢပယီၤကျိာ်န့ၣ်အိၣ်လၢာ်လံ. နပှၤကညီကျိာ်ဒုးကအိၣ် ပှၤတဲလီၤဒုးကအိၣ်တနီၤလံမ့ၢ်နီၤ. ဘၣ်ဆၣ်န့ၣ်ဒီးမ့ၢ်တၢ်ဒုးသ့ၣ်ညါ တၢ်ဒုးသ့ၣ်နီၣ်ထီၣ်လိာ်သး အဂ့ၢ်အကျိၤအကျိၤအကျဲန့ၣ်လီၤ. သးခုဒိၣ်မးလၢသုဟ့ၣ်ဂံၢ်ဘါယၤလၢ ကညီစှီၤအကျိာ်န့ၣ်လီၤ. ဒီးဝဲယကတဲဟီဒုးတမ့ၢ်လၢ ယတဲလၢယသဘီဘၣ်မ့ၢ် ယအိၣ်ဒၣ်စီမတၤလီၤနီၤ. သုမ့ၢ်အဲၣ်ဒိးသ့ၣ်ညါန့ၣ် က့ၤကွၢ်ဖဲတၢ်ကစီၣ်လၢယယၢၤထီၣ်သ့ၣ်တဖၣ်န့ၣ် အဝဲအိၣ်ဖဲန့ၣ်ခဲလၢာ်လီၤမ့ၢ်နီၤ. အဝဲန့ၣ် တၢ်တၢတၢတခါန့ၣ် သုးက့ခံအတၢ်ဒုးအကစီၣ် နာ်က့ဟီန့ၣ် သုးက့ခံန့ၣ်တပာ်ဖျါဝဲဘၣ်. နာ်က့န့ၣ် ခေတ်သစ် Media ဟီန့ၣ် ပာ်ဖျါထီၣ်ဝဲဒၣ်, ပာ်ဖျါထီၣ်ဝဲဒၣ်ဘၣ်ဃးလၢ အဝဲန့ၣ် ယ့ၣ်ဒၣ်ဆံၣ်မ့ၢ် ယ့ၣ်ဒၣ်ဆံၣ်န့ၣ်အိၣ်ဒၣ်ဖဲ တီအူအဆၢခိၣ်တကဲးလီၤ. ဒီးဖဲတၢ်ဒုးတၢ်ယၤကဲထီၣ်မဟါန့ၣ်မ့ၢ်ဒၣ်သုးက့ခံဟီၣ်ကဝီၤလီၤ. ဒီးတၢ်ဒုးတၢ်ယၤန့ၣ်ကဲထီၣ်န့ၣ် ခီပညီပသ့ၣ်ညါလီၤ. အဝဲန့ၣ် သးဒီၣ် လၢနံၣ်ပၤနာ်က့န့ၣ် ပာ်ဃုာ်လီၤ. ဒီးတၢ်ဒုးတၢ်ယၤန့ၣ် နီၢ်နီၢ်တၢ်ရဲၣ်တၢ်ကျဲၤဝဲန့ၣ်အိၣ်ပာ်ဖးယံာ်လံ. ဒီးပှၤသ့ၣ်ညါအိၣ်တနီၤဒီး နာ်က့ပှၤတဲဝဲဒၣ် တမ့ၢ်တၢ်ခွဲးတန့ၢ်တၢ်ခွဲးတၢ်ယာ်လၢတၢ်ဒုးတၢ်ယၤရဲၣ်ကျဲၤဝဲန့ၣ်ဘၣ်. အဃိသတးန့ၣ်ဒီး အဝဲ မ့ၢ်တၢ်တခါလၢပပာ်ဖျါအီၤတသ့ဘၣ်မ့ၢ် ဒုးယၤရဲၣ်ကျဲၤဒုး နာ်က့ဖဲမဟါ 16 သီ 17 သီဖဲန့ၣ်န့ၣ် ဖဲပှၤနုာ်လီၤခးဝဲဒၣ် အဝဲန့ၣ် သိစဲးကိတၢ်ယံၤမ့ၢ်နီၤ ဖဲပှၤနုာ်လီၤခးန့ၣ်န့ၣ် ပမ့ၢ်တဲတၢ်ကတိၤလၢာ်န့ၣ် ပှၤမၤဝဲကန့ၢ်ထီၣ်ဖးအါ တၢ်ဖိတၢ်လံၤတၢ်ပီးတၢ်လီဒီးမၤဝဲကန့ၢ်တၢ်ဃီ ဘၣ်ဆၣ်သနာ်က့န့ၣ် ခီဖျိလၢပယီၤသုးသ့ၣ်တဖၣ်န့ၣ် အိၣ်ဘူးအဃိသတးဒီး ဟဲခးဒၣ်လၢကဘီယူၤမ့ၢ်ဂ့ၤ ဟဲခးဝဲဒၣ်တၢ်လၢ အဝဲန့ၣ် ပကတဲသးယဲၢ်ကါမ့ၢ်ဂ့ၤ အဃိသတးဒီးပှၤဘၣ်ဆိခံလီၤ. ဘၣ်ဆၣ်ဒီး လၢယ့ၣ်ဒၣ်ဆံၣ်တပၤန့ၣ် အဝဲပယီၤသုးန့ၣ် ပထံၣ်ဘၣ်လၢအဝဲဟူးဂဲၤဝဲဒၣ် ဒီးဟဲထိဝဲဒၣ်သုးကျိၤန့ၣ်ခံဘိ ဒီးသုးကျိၤခံဘိန့ၣ် အဝဲဖဲလၢဟဲလၢကျဲအဆၢကတီၢ်န့ၣ် အဝဲပကတဲလဲၣ်တိလိာ်အသးဒီးအဝဲန့ၣ် ဖဲန့ၣ်န့ၣ်ဒီး PDF သ့ၣ် KNLA သ့ၣ်ဂ့ၤ ဒီးလၢညါ BGF အိၣ်ဖဲန့ၣ်တဒူၣ်ထံ ကိးကံအဖှဲးန့ၣ် ပာ်ဖှိၣ်လိာ်အသးဒီးအဝဲနုာ်လီၤခးဝဲဒၣ်အီၤ ဒီးပယီၤန့ၣ် အဝဲပကတဲလၢ အသုးရ့ၣ် ခီၣ်ချ့သုးရ့ၣ် 19 မ့ၢ်နီၤ ခီၣ်ချ့သုးရ့ၣ် 19 ဒီးဝဲန့ၣ် ခီၣ်ချ့သုးရ့ၣ် 83 ပာ်ဖှိၣ်လိာ်အသးခံဘ့ၣ်ဒီးဟဲဝဲဒၣ်သုးကျိၤန့ၣ်လီၤ. ဒီးဖဲလၢအဝဲဟဲဝဲဒၣ်သုးကျိၤဆၢကတီၢ်န့ၣ် ဘၣ်သဂၢၢ်လိာ်အသးဒီးတၢ်ဒုးန့ၣ်ကဲထီၣ်ကိးမုၢ်နံၤဒဲးဃၣ်ဃၣ်လီၤ. ဒီးပယီၤန့ၣ် မ့မ့ၢ် 19 ခီၣ်ချ့ ပယီၤန့ၣ် ခမရ မ့ၢ်နီၤ ခမရ ဆဲးကိအဝဲသုးရ့ၣ်ခိၣ်န့ၣ်သံဝဲဒၣ် ဒီးအပှၤဖိတဖၣ်စ့ၢ်ကီးန့ၣ်သံဝဲဒၣ် ဖးအါညါမ့ၢ် ဒီး ပထံၣ်ဘၣ်လၢအဝဲန့ၣ်န့ၣ် တၢ်ဒုးန့ၣ်ကၢ်ထီၣ်သးလၢဃုသီဒီးတုၤလၢ မုၢ်ဆါန့ၣ် 19 သီမ့ၢ် ကိးသၢသီ သၢသီလွံၢ်သီဖဲန့ၣ်မ့ၢ်နီၤ ဒီးပယီၤသုးအီၤန့ၣ် တၢ်ပာ်ပနီၣ်ဃာ်အီၤလၢအဝဲန့ၣ် ကသံဝဲဒၣ်ပှၤ 40 ဒီးမ့မ့ၢ်လၢ PDF ဖီန့ၣ် သံဝဲဒၣ် PDF KNLA ပတသ့ၣ်ညါဘၣ် န့ၣ်တၢ်ကွဲးလီၤဝဲဒၣ်တၢ်ကစီၣ်လၢအဝဲန့ၣ်န့ၣ် သံဝဲဒၣ် သၢဂၤန့ၣ်လီၤ. ဒီးပယီၤလၢအအိၣ်ဖဲက့ၤတိမတံၣ် ဒီးဖဲတီအူအမုၢ်နုာ် တၢ်န့ၣ်တီအူလီၤမ့ၢ်ဖဲ အိၣ်လၢမုၢ်နုာ်တပၤ အိၣ်လၢမုၢ်နုာ်တပၤန့ၣ် အဝဲ နုာ်လီၤ ခီပညီန့ၣ်သံစ့ၢ်ကီးဝဲဒၣ် ခီပညီခးယိာ်ဝဲဒၣ်ကျိဒိၣ်သ့ၣ်တဖၣ်မ့ၢ်နီၤ ခးယိာ်ဝဲဒၣ်ကျိဒိၣ်သ့ၣ်တဖၣ်အဃိသတးန့ၣ် အဝဲ ပကတဲလၢ တၢ်ဘၣ်ဒိဘၣ်ထံးဒုးတအိၣ်ထဲန့ၣ်ဘၣ် ဘၣ်ဆၣ်သနာ်က့န့ၣ် အဝဲသံဝဲဒၣ် သၢဂၤ မ့မ့ၢ်လၢပယီၤ ခီဒုးသံဝဲဒၣ်ပှၤ 40 မ့ၢ်နီၤ အဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်လၢ ခေတ်သစ် Media ပာ်ဖျါထီၣ်ဝဲဒၣ် ဒ်န့ၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်တၢ်ကျိၤတၢတခါလၢပအဲၣ်ဒိးတဲ နာ်က့အီၤန့ၣ် မ့မ့ၢ်လၢခဲအံၤန့ၣ် ဒ်သိးလၢတီအူဟဲထီၣ်ဆူ 13 မံၤလၢ် ဆူ 4 မံၤလၢ် ပၢ်န့ၣ် အဝဲခဲအံၤန့ၣ် ကျဲန့ၣ် ပှၤပ့ဃာ်လီၤမ့ၢ်နီၤ. ဒီးလၢဝ့ၢ်မနုၤန့ၣ် ပှၤတဲဝဲဒၣ်လၢ ပယီၤသ့ၣ်တဖၣ်န့ၣ် မၤဃံထီၣ်က့ၤဝဲဒၣ် မၤဃံမၤဃီၤထီၣ်ဝဲဒၣ်တၢ်ဘံၣ်တၢ်ဘၢန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးတဲအီၤတၢတခါ ဒီးခံခါတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် ဖဲအပူၤကွံာ်မဟါကူၣ်တသီခံသီန့ၣ် ပထံၣ်ဘၣ်လၢသုးက့ 5 ပူၤန့ၣ် အဝဲပယီၤသုးသ့ၣ်တဖၣ် ဟဲက့ၤဟ့ၣ်လီၤအသးလွံၢ်ဂၤ ဒီးလၢအဟဲက့ၤလီၤအသးလွံၢ်ဂၤအကျါန့ၣ် ပာ်ဃုာ်ဝဲဒၣ်ဒီး ပကတဲလဲၣ်န့ၣ် ပာ်ဃုာ်ဝဲဒၣ်ဒီး BGF တဂၤ တဲဝဲဒၣ်မ့ၢ်နီၤ. နာ်က့န့ၣ် ဟဲက့ၤန့ၣ် တမ့ၢ်လၢပှၤကမၤဆူးမၤဆါအီၤဘၣ်. ဟဲက့ၤဒီးဟဲက့ၤစိာ်ဃုာ်ဒီးတၢ်စုကဝဲၤ ဟဲက့ၤစိာ်ဃုာ်ဒီးလံာ်လဲၢ် ဟဲက့ၤစိာ်ဃုာ်ဒီး တၢ်ပီးတၢ်လီဒ်အမ့ၢ်သုးတဂၤအသိးန့ၣ် အဝဲဟဲက့ၤစိာ်ဃုာ်ဒီး တၢ်ပီးတၢ်လီအဃိသတးန့ၣ် အဝဲ ပှၤ ခီပညီန့ၣ် ပှၤတမၤဆူးမၤဆါဘၣ် တကးဘၣ်န့ၣ် အမဲာ်ညါန့ၣ် အဝဲ ပကတဲလၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ယထံၣ်လၢတၢ် မၤလၤကပီၤဂ့ၤဂ့ၤလီၤ. ဒီးတၢ်ဟ့ၣ်လီၤစ့ၢ်ကီးအီၤတဂၤန့ၣ် ပကတဲစ့ပယီၤန့ၣ် 25 ကလီၤမ့ၢ်နီၤ. ဒီးစ့ပယီၤဒီး 25 ကလီၤ နာ်က့ပှၤတနီၤနီၤဒီးကဆိကမိၣ်ဝဲဒၣ်လၢ တၢ်ဝဲန့ၣ် ဘၣ်မနုၤဃိဘၣ်မၤယလဲၣ်ဒုၣ်ဒါဒီးတၢ်ဟဲက့ၤဘျီဒီးကမ့ၢ်ဒိလိာ်ဘၣ်တၢ်သူၣ်ကညီၤသးကညီၤမ့ၢ်နီၤ. ဒီးတုၤလၢအဟဲက့ၤဘျီန့ၣ် အဝဲမၤဒ်လဲၣ်န့ၣ် ဟဲက့ၤဘျီန့ၣ် ဟဲက့ၤစိာ်ဃုာ်ဒၣ်ဒီးကျိဒီးတၢ်ဖိတၢ်လံၤဒီး အဝဲန့ၣ်ပှၤဘၣ်မူဘၣ်ဒါသ့ၣ်တဖၣ်ဟ့ၣ်အီၤတဂၤန့ၣ် 25 ကလီၤန့ၣ်လီၤ. ပမ့ၢ်ဘၣ်ပှ့ၤက့ၤ ပမ့ၢ်ထိၣ်ဂီၤလၢပမ့ၢ်ဘၣ်ပှ့ၤကျိတခိၣ်အန့ၣ် စ့အကလီၤလၢကယၤမ့ၢ်နီၤ. ဒီးဟဲက့ၤစိာ်ဃုာ်ဒၣ်တၢ်စုကဝဲၤတၢ်ပီးတၢ်လီသ့ၣ်တဖၣ်န့ၣ် ထံဆးလီၤမး အဲၣ်ဒိးတဲ. နာ်က့န့ၣ် အဃိသတးန့ၣ် ပှၤလၢဟဲက့ၤတဖၣ်န့ၣ် တၢ်တမၤသံအီၤဘၣ်န့ၣ် ပတဲသ့ဝဲဒၣ်န့ၣ်လီၤ. အဝဲတၢ်ဂ့ၢ်တၢ်ကျိၤခံခါတခါ အဝဲန့ၣ်လၢယအဲၣ်ဒိးတဲ ဒီးသၢခါတခါ တၢ်လၢယအဲၣ်ဒိးတဲဟီန့ၣ် အဝဲ မ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲ မ့ၢ်ဝဲဒၣ်တၢ်မနုၤလဲၣ်န့ၣ် တနံၤညါအံၤယထံၣ်လၢတၢ်ကစီၣ်အါထီၣ်န့ၣ် အဝဲ ရခၢၣ်မ့ၢ်နီၤ ဖဲအဝဲန့ၣ် ဘူးသံတီၣ် ဘူးသံတီၣ် အဝဲပကတဲလၢဒၣ်သးကီၢ်ဆၣ် ဒၣ်သးကစၢၢ် ကစၢၢ်ဒၣ်သး ဖဲန့ၣ်န့ၣ် ပယီၤစခါအိၣ်ဝဲဒၣ်ခံဖျၢၣ်ဒီး AA န့ၣ် နုာ်လီၤခးဝဲဒၣ်ဒီးထီၣ်န့ၢ်ဝဲဒၣ် AA ဟီဒုးနသ့ၣ်ညါတၢ်လီၤဒီး မ့ၢ်နုာ်လီၤခးဒၣ် မ့ၢ်မၤတၢ်တမံၤမံၤလံန့ၣ် မၤန့ၢ်တၢ်စုကဝဲၤ ဒီးမၤန့ၢ်စ့ၢ်ကီးဒီးတၢ်ပီးတၢ်လီ ဒီးမၤန့ၢ်စ့ၢ်ကီးဒီးအဝဲန့ၣ်န့ၣ် ဒ်အမ့ၢ်သုးအသိးန့ၣ် မၤန့ၢ်စ့ၢ်ကီးတၢ်ပီးတၢ်လီသ့ၣ်တဖၣ်အဂီၢ်မုၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ခံခါ သၢခါတခါလၢပအဲၣ်ဒိးတဲ ဒီးဆူညါတခါန့ၣ် တၢ်လၢပအဲၣ်ဒိးတဲန့ၣ် အဝဲန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် သၢခါတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် သၢခါတခါန့ၣ် မ့ၢ်ဝဲဒၣ် ပထံၣ်ဘၣ်လၢမြောက်ပဲမ့ၢ်နီၤ မြောက်ပဲန့ၣ် အဝဲ ထီၣ်ဝဲဒၣ်တၢ်လီၢ်တၢ်ကျဲန့ၣ် န့ၢ်ကဒီးလၢအသီလံ နာ်က့န့ၣ်ဖဲ အထီၣ်ဝဲဒၣ်ဖဲမဟါတဟါန့ၣ် အဝဲ စကခ ခိၣ် စကခ မူမ့ၢ်နီၤ စကခ မူန့ၣ် သံလီၤဝဲဒၣ်လၢတၢ်ဒုးအိၣ်ဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါ လၢပအဲၣ်ဒိးတဲ ဒီးတၢ်ဘိးဘၣ်သ့ၣ်ညါလၢ ဒ်သိးဆူမဲာ်ညါ လၢ အခဲအံၤန့ၣ် လၢ DVB အပူၤန့ၣ် တဲလီၤစ့ၢ်ကီးဝဲဒၣ် ဒ်သိး TNLA MNDAA သ့ၣ်တဖၣ်န့ၣ် ဘိးဘၣ်သ့ၣ်ညါလၢဒၣ်လၢ တရူးလၢဟဲအိၣ်လၢ ကီၢ်ဆၢသ့ၣ်တဖၣ်န့ၣ် ကဘၣ်က့ၤဝဲဒၣ်လၢအဆိအချ့မ့ၢ်နီၤ ကဘၣ်က့ၤဝဲဒၣ်လၢအဆိအချ့လီၤ. မ့ၢ်တက့ၤဘၣ်န့ၣ် တၢ်ကီတၢ်ခဲမ့ၢ်အိၣ်ထီၣ်န့ၣ် တၢ်ထံၣ်န့ၢ်အီၤဂ့ၢ်ဝီ ခီပညီန့ၣ် တၢ်ထံၣ်အီၤတၢ်အုၣ်ကီၤဘၣ်မး အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါလၢပအဲၣ်ဒိးတဲ ဒီးအဂၤတခါန့ၣ် ခဲအံၤန့ၣ် ဘၣ်ဃးလၢ မြို့နယ် လၢတၢ်ဒုးတၢ်ယၤကဲထီၣ်အဆူၣ်အလီၢ်န့ၣ် အဝဲပယီၤန့ၣ် ပ့းက့ၤဝဲဒၣ် internet ပ့းက့ၤဝဲဒၣ် ဒ်သိးပှၤဂဲၤ Facebook အမံၤ Facebook အမံၤ တၢ်ဆဲးကျၢတၢ်ဆဲးကျၢသ့ၣ်တဖၣ်န့ၣ် ဘၣ်ဆၣ်ဒီး ဒ်လဲၣ်လီၤဂ့ၤန့ၣ် အဝဲ NUG န့ၣ် ထုးထီၣ်ဝဲဒၣ်လံာ် ဘၣ်ဃးလၢ ပကတဲလၢတၢ်ဆဲးကျၢဆဲးကျၢအဝူၢ်ယံၤအီၤန့ၣ် ထုးထီၣ်က့ၤဝဲဒၣ်လံာ်လၢ ထုးထီၣ်ဝဲဒၣ်လံာ်လၢ အဝဲန့ၣ် ခီပညီန့ၣ် ပှၤမ့ၢ်ပ့းဒ်လဲၣ်လဲၣ်ဘၣ်ဆၣ်န့ၣ် ကဟ့ၣ်သိကသူလၢာ်ဝဲဒၣ် dollar 5 ကလီၢ်မ့ၢ်နီၤ, 5 ကလီၢ်လၢကမၤန့ၢ်ဝဲဒၣ် PDF အတၢ်ဆဲးကျၢဆဲးကျိးဒီး PDF အတၢ် ဒ်သိးဆဲးကျၢဆဲးကျိးလိာ်အသးကန့ၢ်, ဒီး PDF သ့ၣ်တဖၣ်ဒ်သိး အဝဲန့ၣ်တၢ်ဆဲးကျၢဆဲးကျိးလိာ်အသးဒီးထံဂုၤကီၢ်ဂၤမ့ၢ်ဂ့ၤ တဖုဒီတဖုန့ၣ် ကန့ၢ်ကသ့အဂီၢ်န့ၣ် အဝဲမ့ၢ်ဝဲဒၣ် တၢ်တခါလၢ အဝဲအုၣ်ကီၤသး ဒီးမ့ၢ်စ့ၢ်ကီးတၢ်ဂ့ၢ်တၢ်ကျိၤတခါလၢ ပကြၢးသ့ၣ်ညါလီၤ. အဃိသတးန့ၣ် ပယီၤန့ၣ်ကပ့း internet ဒ်လဲၣ်လဲၣ်ဘၣ်ဆၣ်န့ၣ် ပ့းတန့ၢ်လၢၤဘၣ်ခဲအံၤန့ၣ်, ပှၤသူထံ satellite လဲၣ်လဲၣ်န့ၣ် ပှၤသူကရံၣ်နံၣ်မ့ၢ်ဂ့ၤ တၢ်မနုၤ ပှၤပ့းဘၣ်ဆၣ်နာ်က့န့ၣ် ပှၤဘၣ်မူဘၣ်ဒါဒ်သိးသုးရ့ၣ်ခိၣ်မ့ၢ်ဂ့ၤ, ဒီးအဝဲန့ၣ်သုးက့ခိၣ်မ့ၢ်ဂ့ၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လၢအဒိၣ်ဒိၣ်သ့ၣ်တဖၣ်န့ၣ် သိဝဲဒၣ်လၢ satellite အဃိသတးန့ၣ် ကဲထီၣ်ဝဲဒၣ်တၢ်ဒဲးဘးလၢပယီၤအဂီၢ် ဒီဒိၣ်မး. ခီပညီန့ၣ် တၢ်တမံၤဂ့ၤတမံၤဂ့ၤန့ၣ် အိၣ်သဒၢ အိၣ်ခိးသိၣ်တသ့လၢၤဘၣ်မး. အဃိသတးန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအအိၣ်လၢပယီၤကျိာ်ဝံၤလံ ဒီးပအဲၣ်ဒိးတဲန့ၢ်က့ၤသုလၢ ကညီစှီၤကျိာ်န့ၣ်လီၤ. ဒီးအဂၤတခါ တၢ်လၢယအဲၣ်ဒိးတဲဟီန့ၣ် ခဲအံၤပယီၤသုးသ့ၣ်တဖၣ်န့ၣ် ဒ်သိးပကတဲဝဲၤကျိၤဝဲၤဒ့တဘူတဘူန့ၣ် အဝဲဖှဲးထီၣ်ဝဲဒၣ်သုးမုၢ်သံၣ်ဘိ ခီဖျိလၢတၢ်ဘံၣ်တၢ်ဘၢအဂီၢ်န့ၣ် ဖှဲးထီၣ်သုးမုၢ်သံၣ်ဘိ ဒီးခဲအံၤန့ၣ် ဒ်သိးကယဲၢ်မ့ၢ်ပှၤလၢအထီၣ်ဘၣ်တၢ်မၤလိမ့ၢ်ဂ့ၤ တထီၣ်ဘၣ်တၢ်မၤလိမ့ၢ်ဂ့ၤ ပှၤလၢအနုာ်လီၤဘၣ်တက္ကသိုလ်ဝ့ၢ်ဒါဘၣ်ဃးလၢသုး ဒ်သိးမံသးမ့ၢ်ဂ့ၤ တၢ်မနုၤတၢ်ကျါန့ၣ် ပှၤမၤနီၣ်အမံၤအသးခဲလၢာ် ဒ်သိးလၢအဝဲကဟံးန့ၢ်တၢ်ဘံၣ်တၢ်ဘၢအဂီၢ်ဒီး အဝဲပယီၤသုးသ့ၣ်တဖၣ်န့ၣ် ကဟ့ၣ်လီၤစ့ၢ်ကီးဒီးကျိၣ်ဒီးစ့ ကဟ့ၣ်လီၤစ့ၢ်ကီးဒီးကျိဒီးဝၣ်လၢတၢ်ဒီသဒၢသးအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတဖၣ်လၢ နးနးပှၤပှၤ ပကြၢးသ့ၣ်ညါန့ၣ်လီၤ. တၢ်အိၣ်သးမၤသးဒ်လဲၣ်, တၢ်အိၣ်သးလဲၤဒ်လဲၣ်န့ၣ် ပတဲအီၤ ဆူမဲာ်ညါပတဲတသ့ဘၣ်မး. ဘၣ်ဆၣ်နာ်လီၤတံၢ်လီၤမံတခါန့ၣ် အဝဲမ့ၢ်တၢ်ဂ့ၢ်လၢပကြၢးသ့ၣ်ညါ ဒီးတၢ်ဂ့ၢ်လၢပကြၢးဘိးဘၣ်ဆှၢဟူလိာ်ပသးန့ၣ်လီၤ. ဒီးအဂၤတခါ ယဟံးန့ၢ်လၢအဝဲ Myanmar News အပူၤ ပှၤ interview ဝဲခိၣ်ဖၢၣ်သိတဂၤ ဒီးပှၤဝဲန့ၣ်ဟီန့ၣ်န့ၣ် မ့ၢ်ဝဲဒၣ် KNLA အိၣ်ဝဲဒၣ်လၢ KNLA အိၣ်ဝဲဒၣ်လၢသုးရ့ၣ် 27 မး, အိၣ်ဝဲဒၣ်လၢသုးရ့ၣ် 27 အပူၤ, နာ်က့န့ၣ် အဝဲလဲၤဝဲဒၣ်ခဲအံၤန့ၣ် လဲၤဝဲဒၣ်တုၤလၢ ခဲအံၤလဲၤတုၤလၢအညၣ်မးနီၤ, ခဲအံၤန့ၣ်လဲၤဝဲဒၣ်တုၤလၢအညၣ် ဒီးအဝဲန့ၣ်ပှၤ interview အီၤဖဲမုၢ်ကိၣ်လီၤ. ခီပညီပှၤတဲအီၤလၢနတၢ်လဲၤခီဖျိအိၣ်တ့ၢ်လၢအဝဲန့ၣ် သုးရ့ၣ် 27 သုးက့ 6 သုးရ့ၣ် 27 အပူၤန့ၣ် နတၢ်လဲၤခီဖျိန့ၣ်အိၣ်တ့ၢ်ဝဲဒၣ်ဆံးယံာ်လံမးနီၤ. ဒီးနဘၣ်မနုၤဃိနဘၣ်လဲၤတုၤဝဲဒၣ်ဖဲန့ၣ်လဲၣ်. တၢ်လဲၤခီဖျိန့ၣ် အိၣ်ဝဲဒၣ်စးထီၣ်ဝဲဒၣ်ဖဲလ့က့ၤကိၣ်တၢ်ဒုး, လ့က့ၤကိၣ်တၢ်ဒုးဝံၤဒီး အဝဲန့ၣ်တၢ်ဆှၢလီၤစ့ၢ်ကီးဆူမိၢ်ကီၢ်စဲၣ် မိၢ်ကီၢ်စဲၣ်ဒီးဒုးတၢ်ယၤတၢ်ဖဲန့ၣ်ဝံၤအဃိသတးန့ၣ် လၢကဘၣ်တီခိၣ်ရိၣ်မဲက့ၤဝဲဒၣ်တၢ်ဒုးတၢ်ယၤဒီးကဘၣ်တီခိၣ်ရိၣ်မဲဝဲဒၣ် တၢ်သိၣ်လိလီၤဆီမးနီၤ. အဃိသတးန့ၣ် အဝဲခဲအံၤန့ၣ် က့ၤလီၤဘၣ်မူဒါလၢ အဝဲန့ၣ်အညၣ်မးနီၤ, အညၣ် အဃိသတးန့ၣ် ပှၤသံကွၢ်မုၢ်ကိၣ် ဒီးအဝဲတဲဖျါထီၣ်ဝဲဒၣ်လၢ သးဝဲသးမ့ၢ်ဒၣ် KNLA သုးရ့ၣ် 27 အပှၤလီၤ. နခီဖျိလၢတၢ်လိၣ် ဒ်အမ့ၢ်သုးအသိးဒီး ပှၤနဲၣ်လီၤလၢကဘၣ်လဲၤဆူန့ၣ်ဒီးအဝဲလဲၤလီၤ. အဃိသတးန့ၣ် ခဲအံၤန့ၣ် အဝဲလဲၤအိၣ်ဝဲဒၣ်လၢ သုးရ့ၣ် 27 အပှၤန့ၣ် လိၣ်ဝဲလၢအညၣ်တဂၤမးနီၤ. ဒီးတၢ်သ့ၣ်တဖၣ်န့ၣ် တၢ်လၢဒုးယၤဂ့ၢ်ဝီန့ၣ် ပတဲအီၤတသ့ဘၣ်မး, ပှၤသးပှၢ်တၢ်မၤအိၣ်ဒီး မၤဝဲလီၤ. အမ့ၢ်မၤသးမ့ၢ်ဝံၤမးဒီးပတဲလီၤမး. တၢ်ဂ့ၢ်တၢ်ကျိၤတနီၤနီၤန့ၣ် ပသ့ၣ်ညါအိၣ် နခီဖျိလၢ တမ့ၢ်ပတၢ်မၤဘၣ် တမ့ၢ်ပတၢ်တဲဘၣ် ဒီးပကလဲၤဒီးအီၤဒီးပလဲၤတသ့ဘၣ်အဃိသတး ပတဲတသ့ဘၣ်အဃိသတးန့ၣ်န့ၣ် ပတဲတသ့ဘၣ်လီၤ. တဟါညါဒုး တၢ်ဂ့ၢ်တၢ်ကျိၤကတဲဘၣ်သုပှဲၤန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤသုကိးဂၤဒဲးတက့ၢ်.